ကဲ ကဲနၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တၢ်ကစီၣ်တခါအံၤ မ့ၢ်ကီးယဒိးဝံၤလံ ဘၣ်ဆၣ်သနာ်ယဒိးဝံၤဒီးလၢအသီတၢ်တကွံာ် ဒီးဖဲ သုကွၢ်ယတၢ်ကစီၣ်တခါအံၤ မ့ၢ်ဝံၤဘျီန့ၣ်ဒီး လၢအကတၢၢ် ကအိၣ်စ့ၢ်ကီးဝဲဒၣ်ဒီး video clip အစဲးကး 20 လၢပယီၤအ drone kamikaze ဟဲယူၤတၢးလီၤဝဲဒၣ်အသးလၢကညီအတၢ်လီၢ်န့ၣ်လီၤ. ကဲ ပကလဲၤကွၢ်သကိးတၢ်ကစီၣ်တခါအံၤလီၤ. နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ လၢယကဟဲတဲပၠးဂုာ်တမူတကိးန့ၣ်လီၤ. တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ จังหวัดตาก အ page ပူၤ, အဝဲ post လီၤဝဲဒၣ်ကအိၣ်ဖဲ 15 ပနံးဒံးလီၤ. ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး မုၢ်နၤခီအနၣ်ရံၣ် 10, ဒီး 15 ပနံးဒၣ်ခီပညီအတၢ်န့ၣ် ကဘၣ်ဝဲဒၣ်ဖဲ 9 နၣ်ရံၣ် 45 ပနံးဖဲအပူၤကွံာ်အံၤန့ၣ်လီၤ. ဖီၣ်လီၤဝဲဒၣ်န့ၣ် အတၢ်ကွဲးခိၣ်တီန့ၣ် တဲဝဲဒၣ်လၢ ทหารเมียนมาใช้โดรนคามิคาเซ่ ตอบโต้กลุ่มต่อต้าน တဲဝဲဒၣ်လၢပယီၤသုးသူဝဲဒၣ် drone kamikaze လၢပသ့ၣ်ညါလၢအမ့ၢ် drone တူသံသ့ၣ်တဖၣ်အံၤန့ၣ် ဟဲတြီဆၢဝဲဒၣ် ကညီသုးပာ်ဖှိၣ်သ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုးသုမ့ၢ် လဲၤနုာ်လီၤကွၢ်လၢယ Facebook ပူၤ မ့ၢ်ကီးယ share ဝဲဒၣ် จังหวัดตาก အဒိဃာ်ဝဲ ပယီၤအ drone kamikaze တခါအံၤစ့ၢ်ကီး, အဃိသတးဒီးန့ၣ်ဒီး သုမ့ၢ်လဲၤနုာ်လီၤကွၢ်လၢယ page အပူၤ လၢယ Facebook အပူၤသ့စ့ၢ်ကီး လၢ ယ share ဃာ်အတၢ်ဖဲန့ၣ် မ့တမ့ၢ်ဘၣ်ခီဒီး သုနုာ်လီၤကွၢ်လၢ จังหวัดตาก အ page ပူၤဒီးသ့စ့ၢ်ကီးလီၤ. အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ 13 နွံ 2025 တၢ်ဆၢကတီၢ်န့ၣ်ဒီးကဘၣ်ဝဲဒၣ်ဖဲ 7 နၣ်ရံၣ် 5 ပနံး, ဖဲမကၢၤမ့ၢ်နီၤ ဖဲတၢ်ခံးလီၤ 7 နၣ်ရံၣ် 5 ပနံး, တုၤဝဲဒၣ်လၢတၢ်ဆၢကတီၢ် 8 နၣ်ရံၣ် အမံးနံး 20, အခီပညီတၢ်ဆၢကတီၢ် 1 နၣ်ရံၣ်ဘျဲၣ်ဘျဲၣ်တစဲးဖိအတီၢ်ပူၤအံၤန့ၣ် တဲဝဲဒၣ်ပယီၤသုးန့ၣ်သူဝဲဒၣ် drone တူသံ kamikaze သ့ၣ်တဖၣ်ခဲလၢာ်န့ၣ် လွံၢ်ဘ့ၣ်တဲဝဲဒၣ်, လွံၢ်ဘ့ၣ်, အဝဲဟဲယူၤလီၤတၢ်လီၤဝဲဒၣ်အသးန့ၣ် အပူၤပူၤပူၤကလာ် လၢတၢ်လီၢ်လၢတယာ်ဝဲဒၣ်ကမ့ၢ်ကညီသုးပာ်ဖှိၣ်သ့ၣ်တဖၣ်အိၣ်တၢ်အလီၢ် တၢ်လီၢ်န့ၣ်ဒီး တဲဝဲဒၣ်လၢအဝဲလဲၤကွံာ်လီၤဝဲဒၣ်န့ၣ် တီတီဝဲဒၣ်ဖဲ SMRU အ clinic ကပၤ, သဝီဃီန့ၣ်ကိးဝဲဒၣ်အူကူၣ်ထၣ်, အူကူၣ်ထၣ်န့ၣ် မ့ၢ်ယတနၢ်ဟူဘၣ်ဘၣ်နီၤ မ့ၢ်အူကြ့ထၣ်န့ၣ်ခွါ မ့ၢ်အကိးကွဲးဝဲကမၣ်ခွါ တဲတဘၣ်ဘၣ် ဘၣ်ဘျီယိၤတၢ်ကစီၣ်န့ၣ် ပှၤဖးန့ၣ် ဘၣ်ဘျီအကမူးကမၣ်တစဲးတမှဲးကကန့ၣ်အိၣ်က့ၤ, အဃိသတးဒီးန့ၣ်ဒီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် အူကူၣ်ထၣ်မ့ၢ်အိၣ်ဒီး ကဘၣ်လီၤ မ့ၢ်တအိၣ်ဘၣ်ခီန့ၣ် ဒုးသ့ၣ်ညါက့ၤယၤတစဲးဖိဝံၤလီၤ. တၢ်လီၢ်ဃီန့ၣ်ဒီးလၢန့ၣ်လီၤ လၢဝါလ့ၣ်မၢ် လၢရၤမတံ လၢကညီကီၢ်တကပၤန့ၣ်လီၤ. တခီတဝၢ်လိာ်သးဒီးယိၤအသဝီတဲဝဲဒၣ် บ้านวาเล่ใต้ หมู่ที่ 2 ตำบลวาเล่ อำเภอพบพระ จังหวัดตาก ပယီၤသုးသူဝဲဒၣ် drone kamikaze အံၤန့ၣ် ကၠီကၠိလိာ်သးဒီးယိၤကီၢ်ထဲဖးဖီကံလိလီၤ. ယိၤတဲဝဲဒၣ် 500 เมตร ဖးဖီကံလိဒုး မ့ၢ်အိၣ်တၢ်ပျီပူၤဒုးတၢ်တယံၤဘၣ် ပှၤတဂၤ နကွၢ်ကၠိဖျါမုာ်နီၢ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတုၤလၢယိၤကီၢ်တကပၤဃီန့ၣ်ဒုးတအိၣ်ဘၣ်တဲဝဲဒၣ် ကွဲးဝဲဒၣ်လၢ ไม่มีผลกระทบต่อฝั่งไทย တၢ်ဘၣ်ဒိဘၣ်ထံးဒီးယိၤကီၢ်တကပၤတအိၣ်ဘၣ် မ့မ့ၢ်လၢန့ၣ်တကပၤဃီန့ၣ်ဒုးတဲတဘၣ်ဘၣ် မ့ၢ်တၢ်ဘၣ်ဒိဘၣ်ထံးအိၣ်က့ၤအတၢ်န့ၣ်တၢ် ခါခါအံၤဃီန့ၣ်ဒီး အနၣ်ရံၣ် 10 ဖဲ drone လဲၤလီၤတဲာ်ခါန့ၣ်ဒီး 7 နၣ်ရံၣ် 8 နၣ်ရံၣ်ကပိာ်ကပၤဖဲဖဲန့ၣ်န့ၣ် အဃိဒီး တယံာ်လၢကဲဆီၣ်ဒံးဘၣ် ယဆိကမိၣ်သးလၢဂီၤကညီတၢ်ကစီၣ်ကဟးထီၣ်က့ၤအသု မ့မ့ၢ်လၢယိၤတကပၤန့ၣ်ဒီး တဲဝဲဒၣ်ယိၤသုး ภาคี เฉพาะกิจราชธรรมนูญ အသုဝဲသ့ၣ်တဖၣ်န့ၣ်ဒီး ဘၣ်ဟးဆှၣ်ကွၢ်ဝဲဒီးတၢ်လီၢ် တၢ်မ့ၢ်သီၣ်ထီၣ်တဘျီလၢ်လၢ်န့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး အိၣ်ဘှံးအိၣ်သါဝဲဒၣ်တချုးစ့ၢ်ကီးဘၣ် လီၤဆီဒၣ်တၢ်တၢ်ဒုးတၢ်ယၤအဆၢကတီၢ်ခါခါအံၤန့ၣ်ဒီး တဲဝဲဒၣ်လၢ ကဘၣ်ကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် တၢ်ဆၢကတီၢ် 24 နၣ်ရံၣ် တဲာ်နံၤတဲာ်နၤန့ၣ်လီၤ. တၢ်ကစီၣ်န့ၣ် จังหวัดตาก ကွဲးလီၤဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ ပယီၤသုးဒုးအသးတမုာ်ပှၤဘၣ်လီၤ. ပမ့ၢ်တဲလိၤလိၤ အသးတမုာ်ပှၤဘၣ် ဒိၣ်ဒိၣ်မုၢ်မုၢ်ညါ ခီဖျိလၢပမၤန့ၢ်ကွံာ် အတၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် အဃိသတးဒီးန့ၣ်ဒီး ဟဲသူဝဲဒၣ် drone kamikaze သ့ၣ်တဖၣ် လၢပတၢ်လီၢ်တၢ်ကျဲခဲလၢာ်န့ၣ် လွံၢ်ဘ့ၣ်န့ၣ်လီၤ. ဒီးပဆၢမုၢ်လၢ်လၢ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်သုတကဲထီၣ်ဒီးပပှၤသ့ၣ်တဖၣ် နီတမံၤနီတဂၤတဂ့ၤ. အဝဲအံၤမ့ၢ်ဝဲဒၣ် จังหวัดตาก အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး เครื่องบินบนหัว ตก 5 คามิคาเซ่ โดรนคามิคาเซ่ครับ โดรนคามิคาเซ่ ต.5 ไปโดนกามิกาเซ่